ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ယတပာ်ဖျါထီၣ်န့ၢ်သုထံလီၢ်ကီၢ်ပူၤတၢ်မၤသးန့ၣ် အိၣ်ဖးယံာ်လံ. ဒီးခဲအံၤန့ၣ် ယကပာ်ဖျါဘၣ်ဃးဝဲဒၣ်ဒီး ရွှေကုက္ကို တၢ်တၤကျိၣ်တၤစ့အလီၢ်ဒၣ်ဝဲ, တၢ်ဖံးတၢ်မၤဒီးပှၤဟဲမၤတၢ်အဂ့ၢ်အကျိၤန့ၣ်လီၤ. လၢကညီကီၢ်စဲၣ် မြဝတီဝ့ၢ်ကလံၤစိးဖဲန့ၣ်, လၢပယီၤသုးမီၤစိရိၤအတၢ်ပၢဖီလာ် BGF control ဝဲဒၣ်တၢ်လီၢ်လၢအမ့ၢ်ဝဲဒၣ် ရွှေကုက္ကိုဝ့ၢ်ဖဲန့ၣ်န့ၣ်, တၢ်သူၣ်ထီၣ်ဝဲဒၣ် casino တၢ်တၤကျိၣ်တၤစ့အလီၢ်ဖးဒိၣ်န့ၣ်လီၤ. ဒီးတၢ်စံးဝဲဒၣ်လၢခဲအံၤန့ၣ် ပှၤသူၣ်စၢ်သးဘီၣ်လၢအအိၣ်ဝဲဒၣ်လၢကီၢ်ပယီၤထးခီဒီးကီၢ်ပယီၤတၢ်ခၢၣ်သးတဖၣ် ဟဲမၤတၢ်အါမးန့ၣ်လီၤ. BGF ခိၣ်နၢ်သ့ၣ်တဖၣ်န့ၣ်, ဒီးတရူးယိၤ ပှၤမၤမုၢ်ကျိၤဝဲၤကွာ်သ့ၣ်တဖၣ် အဝဲသ့ၣ်မၤသကိးတၢ်, ဒီးသူၣ်ထီၣ်ဝဲဒၣ် casino တၢ်ဂဲၤလိာ်ကွဲလီၢ်ဖးဒိၣ်, တၢ်တၤကျိၣ်တၤစ့ဒီးတၢ်မူၤတၢ်ဘှီး အဝဲၤလီၢ်ခိၣ်သ့ၣ်လၢရွှေကုက္ကိုဖဲန့ၣ်န့ၣ်လီၤ. ဒီးတၢ်စံးဝဲဒၣ် ခဲအံၤန့ၣ် ပှၤလၢအအိၣ်ဝဲဒၣ်လၢဝ့ၢ်တောင်ကြီး, ဝ့ၢ်တကူၣ်ဒီး ဧရာဝတီတိုင်း တၢ်လီၢ်ဖဲန့ၣ်သ့ၣ်တဖၣ် ပှၤသးစၢ်သ့ၣ်တဖၣ်န့ၣ် အဝဲသ့ၣ်ဟဲဝဲဒၣ်အါကတၢၢ် လၢရွှေကုက္ကိုတၢ်လီၢ်ဖဲန့ၣ် လၢကဟဲဖံးဟဲမၤတၢ်န့ၣ်လီၤ. ဒီးလါဘူးလါလဲဒၣ်ဝဲန့ၣ် ဘၣ်တၢ်ဟ့ၣ်ဝဲဒၣ်အီၤထီၣ်ဘးဝဲဒၣ်လၢ တလါန့ၣ် စ့ယိၤ 10,000 ဘးန့ၣ်လီၤ. ပှၤဟဲမၤတၢ်သ့ၣ်တဖၣ်အါတက့ၢ်မ့ၢ်ဒၣ်ပယီၤသ့ၣ်တဖၣ်, ဒီးခဲအံၤန့ၣ် ပာ်ဃုာ်စ့ၢ်ကီးဝဲဒၣ်ပှၤလၢ Indonesia ဒီးကီၢ်လၤသူသ့ၣ်တဖၣ် လၢအပူၤကွံာ်န့ၣ် ကီၢ်လၤသူသ့ၣ်တဖၣ်န့ၣ် တၢ်တပျဲနုာ်လီၤအီၤဘၣ်. ဘၣ်ဆၣ်ဒီး ခဲအံၤန့ၣ် ပှၤလၢဟဲသ့ၣ်တဖၣ်န့ၣ် အါတက့ၢ်မ့ၢ်ဝဲဒၣ်ပှၤသးစၢ်သ့ၣ်တဖၣ်န့ၣ်လီၤ. ပှၤသးစၢ်သ့ၣ်တဖၣ်န့ၣ် လၢအပူၤကွံာ်အဝဲသ့ၣ်ဘၣ်လဲၤထီၣ်မၤတၢ်လၢ Bangkok လၢဘီကီးဘၣ်ဆၣ်ဒီး စးထီၣ်ဝဲဒၣ်လၢ casino ဖးဒိၣ်လၢရွှေကုက္ကိုဖဲန့ၣ် အိးထီၣ်တၢ်မၤကိးတၢ်မၤဘျီဒ်န့ၣ် အဝဲသ့ၣ်တဖၣ်ဟဲနုာ်လီၤမၤတၢ်ဖဲန့ၣ်န့ၣ်လီၤ. ပှၤလၢအနုာ်လီၤသီန့ၣ် တၢ်ဟ့ၣ်ဝဲဒၣ်အီၤထီၣ်ဘးဝဲဒၣ်လၢစ့ယိၤ ဘး 10,000 ထဲန့ၣ်ညါန့ၣ်လီၤ. ဒီးပှၤလၢတၢ်ကိးလၢကဟဲဖံးဟဲမၤတၢ်သ့ၣ်တဖၣ်န့ၣ် ကဘၣ်အိၣ်ဒီးတၢ်သ့တၢ်လၢ်လၢအမ့ၢ်ဝဲဒၣ်ကတိၤဝဲဒၣ်တရူးအကျိာ်, ဒီးကဘၣ်မ့ၢ်စ့ၢ်ကီးပှၤလၢအသူဝဲဒၣ် computer သ့န့ၣ်လီၤ. ပှၤဟဲသ့ၣ်တဖၣ်န့ၣ် ပာ်ဃုာ်ဝဲဒၣ်လၢဝ့ၢ်တောင်ကြီး, ဝ့ၢ်တကူၣ် လၢဧရာဝတီတပၤန့ၣ်အါတက့ၢ်, ဘၣ်ဆၣ်ဒီး ပှၤလၢကီၢ်ပယီၤတၢ်လီၢ်ကိးတီၤဒဲးဃၣ်ဃၣ်ဒၣ်ဝဲ ဟဲမၤတၢ်လၢရွှေကုက္ကိုဖဲန့ၣ်န့ၣ်လီၤ. ဖဲအံၤန့ၣ် ရွှေကုက္ကို Customer Service အလုပ်ရှာဖွေရေး Facebook page တခါ လၢအဃုဝဲဒၣ်ပှၤမၤတၢ်ဖိလၢကဟဲမၤဝဲဒၣ်တၢ်လၢရွှေကုက္ကိုဒၣ်ဝဲန့ၣ် ကြေညာဝဲဒၣ်တၢ်ဖံးတၢ်မၤတခါအံၤ, ဒီးအဝဲသ့ၣ်လိၣ်ဘၣ်ဝဲဒၣ် ပှၤလၢအကတိၤဝဲဒၣ်တရူးကျိာ်ဘၣ် ဒီးဒိဝဲဒၣ်တရူးအလံာ်ဘၣ်န့ၣ်လီၤ. ဒီးကဘၣ်ဟဲမၤတၢ်လၢမြဝတီရွှေကုက္ကိုဖဲန့ၣ်, မ့တမ့ၢ်ဝဲဒၣ်လၢတၢ်ဖံးတၢ်မၤဆၢကတီၢ်ဘၣ်န့ၣ် အဝဲသ့ၣ်ဟးထီၣ်က့ၤလီၤဝဲဒၣ်ဖဲအသးသ့, ဒီးတၢ်တဟံးဃာ်ဝဲဒၣ် မှတ်ပုံတင် မ့ၢ်ဂ့ၤ, တဘၣ်ဆဲးလီၤဝဲဒၣ် စာချုပ် လံာ်ဃံးဃာ်မ့ၢ်ဂ့ၤန့ၣ်ဘၣ်. လါဘူးလါလဲတခီဒ်န့ၣ် တၢ်ကဟ့ၣ်ဝဲဒၣ်အီၤတလါန့ၣ် တရူးအစ့လၢအမ့ၢ်ဝဲဒၣ် ယွၼ် ကမ့ၢ်ဝဲဒၣ် 80000 ထီၣ်ဘးဝဲဒၣ်လၢ 15,000 ထဲန့ၣ်န့ၣ်လီၤ. ဒီးဂံၢ်ခီၣ်ထံးလါဘူးလါလဲန့ၣ် တၢ်ကဟ့ၣ်ဝဲဒၣ်လၢ စ့ယိၤန့ၣ် 4,000 ဒီးမ့မ့ၢ်ဝဲဒၣ်လၢစ့ပယီၤန့ၣ် ကမ့ၢ်ဝဲဒၣ် 32 ကလီၢ်န့ၣ်လီၤ. ဒီးတမ့ၢ်လၢတၢ်ကမၢဆူၣ်နီၤ ဆီၣ်သနံးအီၤလၢတၢ်ဖံးတၢ်မၤလီၢ်မ့ၢ်ဂ့ၤန့ၣ်ဘၣ်. ကွၢ်လၢအဝဲသ့ၣ်အဲၣ်ဒိးမၤတၢ်လီၢ်န့ၣ် နုာ်လီၤမၤဝဲဒၣ်သ့. ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ် Telegram လၢအမ့ၢ်ဒၣ် @SKKHRMYAT လီၤတဲစိနီၣ်ဂံၢ်န့ၣ် 09691661264 န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကိးဝဲဒၣ်တၢ်ဖံးတၢ်မၤလၢပှၤကလဲၤမၤတၢ်လၢ ရွှေကုက္ကို casino တၢ်လီၢ်အဂီၢ်တခါန့ၣ်လီၤ. တၢ်စံးဝဲဒၣ် ရွှေကုက္ကို ဝ့ၢ်သီ စီမံကိန်း တၢ်လီၢ်ဝဲန့ၣ် လၢအမ့ၢ်ဝဲဒၣ်တၢ်တၤကျိၣ်တၤစ့ တၢ်မူၤတၢ်ဘှီ တၢ်လိာ်ကွဲအလီၢ်ဖဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢအမံၤဒိၣ်ဝဲဒၣ်လၢတၢ်ကူၣ်လဲၤမၤကၤ တၢ်ဆါအီၣ်ဝဲဒၣ်ပှၤကညီ ဒီးတၢ်မၢန့ၢ်ဆူၣ်ဝဲဒၣ်ပှၤတၢ်ဖံးတၢ်မၤ ဒီးတၢ်ဒိတၢ်တီဝဲဒၣ်ပှၤမၤတၢ်ဖိသ့ၣ်တဖၣ် ဒီးအမံၤဒိၣ်ဝဲဒၣ်လၢအမၤဘၣ်ဒိဝဲဒၣ် ပှၤကဟီၣ်ခိၣ်ဖိပှၤကညီအခွဲးအယာ်န့ၣ်လီၤ. ဒီးပှၤဟဲမၤတၢ်သ့ၣ်တဖၣ်န့ၣ် တမ့ၢ်ထဲလၢပှၤကီၢ်ပယီၤဖိလၢၤဘၣ်, ပှၤလၢအအိၣ်ဝဲဒၣ်လၢကီၢ်ပယီၤခီၣ်ထံးသ့ၣ်တဖၣ်စ့ၢ်ကီး ဟဲနုာ်လီၤမၤတၢ်လၢရွှေကုက္ကိုဖဲန့ၣ် အိၣ်ဝဲဒၣ်လၢအကယၤလံန့ၣ်လီၤ. ပှၤလၢအလဲၤမၤဘူတၢ်ဖဲန့ၣ်တဂၤ လၢအတအဲၣ်ဒိးပာ်ဖျါထီၣ်အမံၤဒၣ်ဝဲန့ၣ် စံးဝဲဒၣ်လၢ မြို့သစ်စီမံကိန်း တၢ်လီၢ်လၢအမ့ၢ်ဝဲဒၣ် ရွှေကုက္ကို ဖဲန့ၣ်န့ၣ် ပှၤလၢအလဲၤမၤတၢ် လၢအမ့ၢ်ဝဲဒၣ်ပှၤအိၣ်လၢ ကီၢ်ပယီၤပူၤမ့ၢ်ဂ့ၤ, ပှၤလၢအအိၣ်ဟဲဝဲဒၣ်လၢယိၤကီၢ်မ့ၢ်ဂ့ၤ, ပှၤလၢအအိၣ်ဟဲဝဲဒၣ်လၢ Laos ထံကီၢ်မ့ၢ်ဂ့ၤ, Indonesia ထံကီၢ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်ဘၣ်တၢ်ဆါအီၣ်ဝဲဒၣ်အီၤ, ဒီးဘၣ်တၢ်မၢဝဲဒၣ်အလံၣ်အီၣ်လီအီၣ်ဝဲဒၣ်ပှၤစ့လၢ online ဒီးအဝဲသ့ၣ်မ့ၢ်တမၤဘၣ်န့ၣ် တၢ်ဒိအီၤတီၢ်အီၤစ့ၢ်ကီးန့ၣ်လီၤ. တၢ်စံးဝဲဒၣ် ကျဲလၢအလဲၤဝဲဒၣ်လၢ ရွှေကုက္ကို လၢအမ့ၢ်ဝဲဒၣ် တၢ်မူၤတၢ်ဘှီး တၢ်တၤကျိၣ်တၤစ့ဝ့ၢ်ခိၣ်သ့ၣ်ဝဲအံၤန့ၣ် BGF ဒၣ်ဝဲန့ၣ် ပာ်လီၤဝဲဒၣ်အဂ့ၢ်ယဲၢ်ခါညါန့ၣ်လီၤ. ဒီး BGF အဂ့ၢ်ယဲၢ်ခါအိၣ်ဝဲဒၣ်လၢကျဲမုၢ်ခိၣ်ဝဲအံၤန့ၣ် ပှၤလၢအလဲၤနုာ်လီၤလၢဝ့ၢ်ဝဲအံၤန့ၣ် တၢ်ကစံးဝဲဒၣ်အီၤန့ၣ်လီၤ. ဒီးပှၤလၢအအိၣ်ဝဲဒၣ်လၢ တရူးအမးပိၣ်တ့ၢ်မ့ၢ်ဂ့ၤ အကဲတရူးသ့ၣ်တဖၣ်မ့ၢ်ဂ့ၤန့ၣ် တဲဝဲဒၣ်လၢ BGF ဒၣ်ဝဲန့ၣ် ပျဲနုာ်လီၤအဝဲသ့ၣ်ဂ့ၤဂ့ၤဘၣ်ဘၣ်ဒီးတစံးအဝဲသ့ၣ်ဘၣ်. မ့မ့ၢ်လၢသိလ့ၣ်အဂၤဒီးပှၤအဂၤသ့ၣ်တဖၣ်န့ၣ် BGF ဒၣ်ဝဲန့ၣ် စံးဝဲဒၣ်အဝဲသ့ၣ် ဒီးမၢစံၣ်လီၤဝဲဒၣ်လၢ သိလ့ၣ်ဖီခိၣ်ကိးဂၤဒဲးနီၤ လၢဂ့ၢ်ယဲၢ်ခါလၢာ်ဒၣ်ဝဲန့ၣ် တၢ်စံးဝဲဒၣ်ပှၤကိးဂၤဒဲးန့ၣ်လီၤ. ဒ်န့ၣ်အသိးလၢ ရွှေကုက္ကို ဝ့ၢ်ဖဲန့ၣ် casino တၢ်မၤလီၢ်ဖဲန့ၣ်န့ၣ် တဲဒၣ်လၢ ပိာ်မုၣ်လၢအအိၣ်ဝဲဒၣ်လၢတၢ်လီၢ်တဘျုးတီၤလၢကီၢ်ပယီၤပူၤ ဒီးလၢထံဂုၤကီၢ်ဂၤန့ၣ် ဟဲနုာ်လီၤမၤစ့ၢ်ကီးဝဲဒၣ်တၢ်န့ၣ်လီၤ. ဒီးအဝဲသ့ၣ်တဖၣ်တၢ်ကိးဝဲဒၣ်လၢ online လၢကဟဲမၤတၢ်လၢ ရွှေကုက္ကို ဖဲန့ၣ်န့ၣ်လီၤ. ဒီးတၢ်သူၣ်ထီၣ်ဝဲဒၣ် ရွှေကုက္ကို ဝ့ၢ်ဝဲအံၤန့ၣ် ဝံၤဝဲဒၣ်ဖဲလၢ 2017 ဖဲန့ၣ်န့ၣ်လီၤ. ဒီးတၢ်သူၣ်ထီၣ်ဝ့ၢ်ဝံၤအလီၢ်ခံန့ၣ် company လၢအမံၤမ့ၢ်ဝဲဒၣ် Yatai Company လၢအမ့ၢ်ဒၣ် Yatai International Holding Group အ company ဒီးသုးခိၣ်နီၤ ဗိုလ်မှူးကြီး ဇော်ချစ်သူ ဒၣ်ဝဲန့ၣ် အဝဲသ့ၣ်မၤသကိးဝဲဒၣ်တၢ် ဒီးလၢ BGF control အလီၢ်ကဝီၤပူၤဝဲအံၤန့ၣ် အဝဲသ့ၣ်သူၣ်လီၤဝဲဒၣ် စီးပွားရေးဇုန် နီၤ တၢ်မၤမုၢ်ကျိၤဝဲၤကွာ်အလီၢ်ကဝီၤဒၣ်ဝဲ ဒီးအဝဲသ့ၣ်ဒုးအိၣ်ထီၣ်ဝဲဒၣ် ရွှေကုက္ကို casino ဃုာ်ဝဲဒၣ်ဒီးတၢ်မူၤတၢ်ဘှီးဒီး ဘၣ်သ့ၣ်သ့ၣ်ကပာ်ဃုာ်စ့ၢ်ကီးဝဲဒၣ်လၢတၢ်ဆါအီၣ်ပိာ်မုၣ်ပိာ်မၢၤဃဲသဲယိၤသ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ရွှေကုက္ကို တၢ်မူၤတၢ်ဘှီး တၢ်တၤကျိၣ်တၤစ့ အဝဲၤလီၢ်ခိၣ်သ့ၣ်အဂ့ၢ်အကျိၤန့ၣ်လီၤ. ဒီးပမ့ၢ်ကွၢ်န့ၣ် BGF သ့ၣ်တဖၣ်န့ၣ် တမ့ၢ်ဝဲဒၣ်ပှၤမၤတၢ်ပၢၢ်ဆၢဘၣ်န့ၣ် ပတဲဝဲဒၣ်သ့န့ၣ်လီၤ. အဝဲသ့ၣ်တဖၣ်န့ၣ် ကဲထီၣ်ဝဲဒၣ် သုးမီၤစိရိၤအစုဒုၣ်စုတီၤ ဒီးအဝဲသ့ၣ်အတၢ်ပညိၣ်ခဲအံၤန့ၣ် မ့ၢ်ဒၣ်ကသူၣ်ထီၣ်ခူဝ့ၢ်လၢကမၤဝဲဒၣ်တၢ်တၤကျိၣ်တၤစ့ ဒီးတၢ်ဆါတၢ်မူၤတၢ်ဘှီး တၢ်ဆါအီၣ်ပိာ်မုၣ်ပိာ်မၢၤသ့ၣ်တဖၣ် လၢကဒိးန့ၢ်ဘၣ်ဝဲဒၣ်ကျိၣ်စ့အါအါဂီၢ်ဂီၢ်အဂီၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ, မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်. သုက subscribe စ့ၢ်ကီးဝဲဒၣ်လၢ channel ဖီလာ်ဝဲအံၤ, ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်.